လၢန့ၣ် ကဘီယူၤမ့ၢ် drone လဲၣ်န့ၣ် တၢ်ဘ့ၣ်ဘိဖုအံၤ တၢ်ဘ့ၣ် လၢတၢ်ဘ့ၣ်ယီၤ drone လီၤ တမ့ၢ်ပိာ်ဘၣ်လီၤ ဟဲလံ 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 ဝဲကစၢၢ်လီၤလီၤဝဲဒၣ် ဘိဒီး ပၢ်တၢ် ပှၤဒူအါလဲၣ်ပိာ်လီၤ လၢအလူၤလၢလၢ ဘိဘိဒီး ဘိဘိလီၤယၤ ဒဲဘိလီၤယၤ ဘိဘိလီၤ ဖးန့ၢ် ဝဲပံ ဖးန့ၢ် လၢအံၤဒိဒီးပှဲၤ နၤဒိယၤဒိလီၤ လဲၤလဲၤလဲၤ ဒ်ယဟဲလၢမဲာ်တၢ်အံၤန့ၣ်လၢတၢ်အံၤဒ် တၢ်ယၤဆနုာ်